ဆိကမိၣ်ဖိန့ၣ် အကိးလၢယိၤဃီန့ၣ် အသီၣ်ယါလဲၣ်. မဲကၠၣ်, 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 မိၢ်မိၢ်လဲၣ်, မဲကၠၣ်, ဘၣ်လံ ဘၣ်လံ ကၠီတဲ, ပှၤထံၣ်ညါယနီၢ်နၤတဲနၤန့ၣ် ကၠီတဲကျီန့ၣ်, ကၠီတဲကျီပှၤသ့နီၢ်နၤတအိၣ်ဘၣ် ကၠီတဲ, မဲကၠၣ်, Okay. မဲကၠၣ်, Okay, okay. ကဲ ဟါလၢအဂ့ၤနီၤ ဒီပုၢ်ဝဲၢ်ကိးဒံကိးဂၤ တဟါညါအံၤဃီဒီး ပလဲၤဘူးအီၣ်သ့ၣ်မုၣ်ဒီး ပလိာ်သးယီၢ်သးနာ်က့ ပတက့ၤဘၣ်လၢဟံၣ်ဒံးဘၣ်. ကၠီဘီခိၣ်န့ၣ် ဆဲးဖိပှၤမၢလီၤပှၤလၢ နသုသၢဂၤအံၤ နသုတဲယၤနးဒိၣ်မး. တဟါညါယကဟ့ၣ်နသုတၢ်ဒိးစဲးထံၣ် ပာ်လီၤသးလၢ နသုနၢ်ပၢၢ်တၢ်လဲၣ်လၢသုဆီၣ်တံၢ်မၤနၢၤယၤ ကၠီဘီခိၣ်တဲယၤန့ၣ် နာ်က့ဃီဒီး နီၢ်ကီၢ်ဒီး ပတဆီၣ်တံၢ်မၤနၢၤအီၤက့မ့ၢ်န့ၣ်, တဲဝဲလဲၣ်, ဒီးတဲနၤပှၤသၢဂၤအံၤသၢ, နာ်က့ဒီး အတၢ်တူၢ်ဘၣ်ခီၣ်ဘၣ်မ့ၢ်အိၣ်တမံၤမံၤဒီး ကွၢ်ဖဲအကဟ့ၣ်ပှၤတၢ်ကမၣ်ဒီး ပတဲအါတသ့ဘၣ်နီၤ ဒီပုၢ်ဝဲၢ်သ့ၣ်နီၤ, ပဟ့ၣ်လီၤက့ၤတၢ်ဆၢကတီၢ်လၢကၠီဘီခိၣ်ဒၣ်ကဲပဝဲၢ်ကၠီတဂၤ, အးလီၤက့ၤတၢ်ဆၢကတီၢ်လၢစုပူၤလၢလၢဆ့ဆ့ ကွၢ်ဖဲကၠီပှၤတဲဆူးတဲဆါအီၤမုၢ်ဘၣ်, ကၠီ အဝဲ တမူတကိးကိးဂၤ, တတဲဒုးပှၤသၢဂၤဒုး မ့ၢ်ဟူးဒ်ထံၣ်န့ၣ် အါလၢအမၤနၢၤယၤလီၤနီၤ, အမၤနၢၤယၤဒုး, ယဝဲဒုးတဟါညါဒုး ယကဘၣ်စးတၢ်တမံၤ, ယကစးဒ်ဒ်သိးမ့ၢ်ဖးတဘၣ် ကခိးကနၣ်ဘၣ်နီၤ, ကဲ, ဘၣ်ဆၣ်လီၤလၢထူၣ်မိၢ်ဖိန့ၣ် မ့ၢ်ယၤ, ကစးကၠီကၠိဒ်နီၤဒ်နီၤ, ထူၣ်မိၢ်ဖိန့ၣ် လၢပယီၤဃီန့ၣ် အကိးသီၣ်ယၤလၢမ့ၢ်လဲၣ်, ထူၣ်မိၢ်ဖိယၤလၢ ထူၣ်မိၢ်အူ, ပှၤကညီကိးထူၣ်မိၢ်အူ, ပယီၤကျိာ်ဒီး အိၣ်ခိးဝံသးစူၤ, ထူၣ်မိၢ်လၢပယီၤကျိာ်ဒီး အဝဲဒၣ်လၢပအိၣ်လၢပှၤကညီကီၢ်တပၤတဒ်သိးဘၣ်နီၤ, ဒ်သိးဘၣ် ကိးတဂၤတမံၤမံၤနီၤ, ကွၢ်လၢကကိး, နၢ်ဟူတဂၤမံၤမံၤလဲၣ်, ကွၢ်လၢကကိးလီၤ, အဝဲကိးဝဲန့ၣ်, ထူၣ်မိၢ်အူလၢပယီၤကျိာ်န့ၣ်ကိး မိၢ်ဝဲ, မိၢ်ဝဲ ဘၣ်န့ၣ်ဝဲလၢ နကးယၤယတဲ, ဘၣ်ဆၣ်ယကးန့ၣ်ပှၤ, ထူၣ်မိၢ်ဖိဘ့ၣ်န့ၣ်ဘၣ်ဒီး အမုၣ်ကမဲန့ၣ် ကိးသီၣ်တမံၤ, မ့မ့ၢ်မုၣ်ကမဲန့ၣ် ကဘၣ်အးလီၤလၢကၠီကၠီဘီစုပူၤလီၤ. မ့ၢ်ယၤန့ၣ် ထူၣ်မိၢ်ဖိန့ၣ် အဝဲကိးမုၢ်ကီၢ်လၢပယီၤဃီပူၤန့ၣ်, အသီၣ်မိၢ်ဝဲ မိၢ်ဝဲ, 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 မ့ၢ်ယၤန့ၣ် ကစးအကၠီသ့ၣ်ခံသ့ၣ်နီၤ, ထူၣ်မိၢ်ဖိန့ၣ် လၢကီၢ်လၤဝါဂီၢ်အကိးသီၣ်ယၤလဲၣ်. တၢ်ဝဲန့ၣ် တမ့ၢ်တၢ်ကီတၢ်ခဲလၢနကၠီသ့ၣ်ခံဂီၢ်မ့ၢ်ဧါ, မ့ၢ်ဝဲ, တၢ်လၢထူၣ်မိၢ်န့ၣ် အကိးဝဲဒုး, အဝဲဒၣ်ထူၣ်မိၢ်လီၤမ့ၢ်ဧါ, ကီၢ်လၤဝါ, ကီၢ်လၤဝါနၢ်ဟူဝဲဒၣ်နီၤ, မၤသိး, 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 နၢ်ဟူဝဲ, ကိးသီၣ်ယၤန့ၣ်, ကိးသီၣ်ယၤန့ၣ် ထူၣ်မိၢ်ကိး, မၤသိး, မၤသိး, တၢ်မိၢ်ဒီး အကိးမိၢ်ဒီး, ကိးမိၢ်ဒီး, ကဲဘၣ်လံ, ကၠီဘီခိၣ်စးထီၣ်ဘၣ်လီၤ ကၠီဘီခိၣ်တဲဒၣ်ဝဲ, ကၠီဘီတဲဒၣ်ဝဲ, မ့မ့ၢ်ယၤန့ၣ် ပှၤထူၣ်မိၢ်ဖိကိးလၢ ကီၢ်လၤဝါဒီး နၢ်ဟူဝဲအခါဒီး မၤ ကမ့ၢ်ထူဝဲလီၤ ခိးကနၣ်န့ၣ်လီၤ, မ့ၢ်ယၤန့ၣ် ယကစးအီၣ်ကၠီကျိဒ်လီၤ, ထူၣ်မိၢ်ဖိန့ၣ် အကိးလၢယိၤဃီန့ၣ် အသီၣ်ယၤလဲၣ်. မဲကၠၣ်, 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 ဘၣ်လံ ဘၣ်လံ ကၠီတဲ, ပှၤထံၣ်ညါယနီၢ်နၤတဲနၤန့ၣ် ကၠီတဲကျီန့ၣ်, ကၠီတဲကျီပှၤသ့နီၢ်နၤတအိၣ်ဘၣ် ကၠီတဲ, မဲကၠၣ်, Okay. မဲကၠၣ်, Okay, okay. Okay, ကၠီတဲပှဲၤန့ၣ် ဘၣ်လံတၢ်ဘၣ်ကၠၣ်နၤပှဲၤန့ၣ်လီၤ, ကၠီကျိထူၣ်မိၢ်ဖိဘ့ၣ်ဒီး ဘၣ်ဒီး လၢမိၢ်ခါဒီးအီၣ်ဆၣ်နီၤဒ်, မဲကၠၣ်, Okay, ကၠီတဲဘၣ်, ဘၣ်ကိးထံၣ်ကၠီန့ၣ် နစုမုၢ်ကျၢခံဘိလၢာ်မ့ၢ်ဧါ, ဘၣ်ဆၣ်ဒီး မ့မ့ၢ် ပကတဲဒၣ်တၢ်မ့ၢ်တၢ်တီလီၤနီၤ ထူၣ်မိၢ်ဖိန့ၣ် မ့ၢ်ယၤန့ၣ် နကးဝဲလၢပှၤကညီလၢ ထူၣ်မိၢ်လၢပှၤကညီကျိာ်အကိးယၤလီၤ, ပှၤကညီနၢ်ဟူဝဲန့ၣ်, ပှၤကညီနၢ်ဟူန့ၣ်ဧါ, ကးဝဲလၢကးကနၤယဲ, မိၢ်ဧၢ, မိၢ်ဧၢ, အဘၣ်လၢယဲ, မ့ၢ်ကိးထံၣ် မိၢ်ဧၢ, မိၢ်ဧၢ, မ့ၢ်ယဲန့ၣ် ယတဲလၢပယီၤကျိာ်နၤတဘၣ်အီၤမ့ၢ်ကီး, မ့ၢ်ကိးန့ၣ် အဘၣ်ဒံးဘၣ် တဘၣ်က့ၤဘၣ်, တတဲဒုးပယီၤန့ၣ် လၢပယီၤန့ၣ် အကိးဝဲအသီၣ်, အိၣ်အီ, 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 နၢ်ဟူဝဲကန့ၣ်ပာ်ဝဲဒီး, ပယီၤကိးနီၤ, ပယီၤမ့ၢ်အိၣ်ဒၣ်ပနၢ်ဒ့ခံ နၢ်ဘၣ်လ့ပာ်, အတၢ်သီၣ်န့ၣ်မး, မ့မ့ၢ်တၢ်တဒ်သိးဘၣ်မး, နကဲယိၤကီၢ်လၢ မဲၢ်ကၠးမး, လၢ အိၣ်ခိး မ့မ့ၢ်လၢကီၢ်လၤဝါကျိာ်န့ၣ်ဒီး ယဝဲဒ်ယတဲတဘၣ်မး ကၠီၤကျိၣ်တဲပၠးဒ်, အဘၣ်လၢအတဲဝဲဝံၤလံမးကီး အတၢ်သီၣ်ယၤန့ၣ်မ့ၢ်ဧါ, mother mother န့ၣ်လၢအဝဲ လၢကီၢ်လၤဝါ မ့ၢ်တီတီန့ၣ် တၢ်ဘၣ်ဒီး အဝဲအသးကညီၤသးမး, မ့ၢ်ဘၣ်လၢအမ့ၢ်မ့ၢ်အတီန့ၣ် အကိးသီၣ်ယၤလဲၣ်, တသ့ၣ်ညါဝဲက့ဘၣ်လီၤ, mother, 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 ယနာ်တဲဝဲထံၣ်ယၤ, လၢယိၤကျိာ်မုၢ်ကီၢ်န့ၣ် တဲဝဲန့ၣ် ဘၣ်သးကးယီၤ, ဒီးကစးဒ်ယၤ အဝဲမုၢ်ကီၢ်န့ၣ် တဲမုၢ်ကီၢ်န့ၣ် မုၢ်ကီၢ်ယၤလဲၣ်, ကိးသီၣ်ယၤလဲၣ်, မိၢ်, မိၢ်, မဲၢ်ကၠး, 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 ဖိခိ, မဲၢ်ကၠးန့ၣ် အီလံမူလဲလဲလီၤ, ပှၤတဂၤမၤတဂ့ၤ, ဘၣ်ဆၣ်လၢအဝဲ ထိၣ်ဖိကီၢ်န့ၣ် ပှၤသ့ၣ်ညါတၢ်ကတၢၢ်လၢယိၤဂီၢ်န့ၣ် ကၠီၤဒံနိသ့ၣ်ညါက့ၤ တဲပျးန့ၣ် အမ့ၢ်တီယၤ ကၠီၤဒံနိ, ဒီးယဘၣ်ကးကၠီသ့ၣ်ခံဘၣ် သ့ၣ်ညါတၢ်အါနီၢ်ယၤဒ်လၢ ကၠီသ့ၣ်ခံလၢ ယိၤထိၣ်မိၢ်ဟူးနၢ်ဟူဝဲကိးနၢ်သီၣ်ယၤလဲၣ်, တၢ်လၢထိၣ်မိၢ်အကိးန့ၣ် ယိၤနၢ်ဟူဝဲဒၣ် ကးဝါအိၣ်, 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 ခီပညီ ကိးဝဲလၢ နိၣ်ကးဝါ, နိၣ်ကးဝါ, ကးဝါ, နၢ်ဟူဝဲကးဝါ, ကးဝါန့ၣ်နီၤ, ဘၣ်ကိးထံၣ် နတၢ်သံကွၢ်အိၣ်ဒံးဧါ, အိၣ်ဝဲ, ယကသံကွၢ်နသုနီတမံၤလီၤနီၤ, အဝဲမုၢ်ကီၢ်န့ၣ် ထိၣ်မိၢ်ဖိကီၢ်န့ၣ်, အတဝီညါန့ၣ် ကမၤလၢထွံၣ်န့ၣ် အကိးသီၣ်နီၤ, ထွံၣ်, အကိးလၢပှၤတီၢ်အကိးန့ၣ် ပှၤတီၢ်ဝဲအိၣ်ကိးယၤန့ၣ် ကိးအမီၤတၢ်မံၤန့ၣ်, မ့ၢ်တဲလၢမီၤတၢ် တဲလၢမီၤတၢ် ကၠီကၠီဘီ, နတဲယၤန့ၣ်န့ၣ် ပှၤကတဲနၤနၤဖံလီၤလီၤလီၤ, တဲအီၤန့ၣ် တဲအမ့ၢ်လီၤတံၢ်, အမီၤနၤ အမီၤသီၣ်နီၤ, အမီၤတၢ်သီၣ်, ကဲ မ့မ့ၢ်ယၤယကစးလီၤနီၤ, ကးဆိလၢကၠီဒံနိနီၤ, တၢ်လၢထွံၣ်မီၤတၢ်န့ၣ် လၢပယီၤကီၢ်အသီၣ်ယၤလဲၣ်, ပယီၤကျိာ်, ပယီၤကျိာ် သွါဝဝဝဝဝ, သွါဝဝဝဝဝ, ခီပညီန့ၣ် အလဲၤသးဒ်သိးလၢ အဝဲမ့ၢ်မီၤယၤန့ၣ် အတမူကိးဘၣ်ဟဲလူၤ သွါဝဝဝ ကဘၣ်လၢာ်ယၤန့ၣ်မး, ဒီး ယလဲၤအိၣ်ဝ့ၢ်တကူၣ်န့ၣ် ယထီၣ်တၢ်မၤလိန့ၣ် 4 နံၣ်န့ၣ်, အမ့ၢ်တဘၣ်ဘၣ်ဒီး လိယသရၣ်မုၣ်န့ၣ် သိၣ်လိယၤန့ၣ်, မ့မ့ၢ်ယၤန့ၣ် ကၠီဒံနိန့ၣ် အကိးသီၣ်ယၤန့ၣ်နီၤ, ခဲကိးမး ပကတဲဒၣ်လၢလီၢ်ခံ အမ့ၢ်အတီန့ၣ် အိၣ်ယၤလဲၣ်နၢ်ဟူဧါ, လီၢ်ခံနီၤ, ပကစးဒၣ်ကၠီသ့ၣ်ခံလီၤ, ထွံၣ်မီၤတၢ်သီၣ်န့ၣ် လၢကီၢ်လၤဝါဂီၢ်န့ၣ် အသီၣ်ယၤလၢမ့ၢ်လဲၣ်, တၢ်ဒိၣ်န့ၣ် ကးသီၣ်က့ၤဒီးလိၣ်လဲၣ်, ကၠီသ့ၣ်ခံန့ၣ် ကျဲပာ်လံလိၣ်ကးလၢၤဘၣ် ကဲ ပကကနၣ်ပၠးကၠီသ့ၣ်ခံ တၢ်လၢထွံၣ်မီၤတၢ်န့ၣ် ကီၢ်လၤဝါနၢ်ဟူဝဲဒၣ်သီၣ်ဒၣ် ဘၣ်အူ, ဘၣ်အူန့ၣ်, အသီၣ်လၢဘံကလုၢ်န့ၣ်, ဘံဒီး ကီၢ်လၤဝါနၢ် ဘၣ်အူ, ဘံအိၣ်တဘျံအိၣ်ဒ်လီၤ, ဘံအိၣ်, အခီန့ၣ် ကီၢ်လၤဝါနၢ်ဝဲ, မ့မ့ၢ်ယၤန့ၣ် တမူတကိးသ့ၣ် ပကခိးကနၣ်လၢအမ့ၢ်အတီယၤလဲၣ်လီၢ်ခံနီၤ, ပကစးဆိလၢအဝဲ ကၠီကျိဝါ ကၠီဝါကျိဒ်နီၤ, အဝဲနၢၤကၠီတဲကျိမး, ကဲ, အဝဲလၢကၠီတဲနီၤ ပကစးကၠီတဲနီၤ, ထွံၣ်မီၤတၢ်သီၣ်န့ၣ် လၢကၠီတဲဂီၢ် အမီၤသီၣ်ယၤလဲၣ်, ဘၣ်ဟီၣ်ကျိဘံ, ထွံၣ်မီၤကဘီယူၤ, ထွံၣ်မီၤကဘီယူၤ, အမီၤသီၣ်ယၤလဲၣ်, အဝဲ ထွံၣ်န့ၣ် ထွံၣ်ကဘီယူၤ, မ့ၢ်လံ ထွံၣ်ဖိမီၤ, ထွံၣ်မီၤကဘီယူၤ, ထွံၣ်ဖးဒိၣ်မး, ကၠီဘီဆၢတဲာ်ဒ်မ့ၢ်ဘၣ်တဘၣ်သ့ၣ်ညါဘၣ်, ယကဆၢတဲာ်န့ၣ်နီၤ, ကၠီဒံနိမကိးန့ၣ် အကိးန့ၣ် အတၢ်အသီၣ်တမံၤနီၤ, တၢ်လၢပယီၤန့ၣ် ထွံၣ်မီၤတၢ်န့ၣ် အသီၣ် ဝူဝူဝူ, ဝူဝူဝူ, ပယီၤထွံၣ်န့ၣ်, တၢ်အအိၣ်လဲၣ်, အအိၣ်လဲၣ်, အသီၣ်ယၤန့ၣ် ဘၣ်မနုၤလဲၣ် အအိၣ်လဲၣ် အလံာ်န့ၣ်ဧါ, ပှၤဘံကလ့ဖိတူတူ သူၣ်စဂၤဂၤ ဝူဝူဝူ, ခူသ့ၣ်ဧၢ ယလဲၤအိၣ်မးဝ့ၢ်တကူၣ် 4 နံၣ်ညါန့ၣ် တၢ်သီၣ်ယၤန့ၣ်ဒီး တၢ်ဘၣ်မၤလိဘၣ်လံ, လၢကီၢ်လၤဝါကျိမး, လၢကီၢ်လၤဝါကျိာ်မုၢ်ဂီၢ်န့ၣ် အဝဲန့ၣ် နတဲဝဲဒ်အမ့ၢ်တီယၤန့ၣ် ယနၢ်ဟူ မၤတၢ်န့ၣ် အတၢ်ဘၣ်မး ဘၣ် မ့ၢ်ဘၣ်န့ၣ်ကဲ ဘၣ် ဘၣ် တၢ်ထံကီၢ်လၤဝါနၤဒိၣ်န့ၣ် အိၣ်ဒီး Rottweiler ကိးဝဲဒၣ် Pitbull ဝဲဒၣ်န့ၣ် Hebrew န့ၣ် ဘၣ် ဘၣ် တၢ်ဘၣ် ပှၤဖးလီၤသ့ၣ်ညါ မ့မ့ၢ်ယၤန့ၣ် လၢကၠီကျိမီၤမုၢ်ဂီၢ်န့ၣ် မ့ၢ်မၤသးယၤန့ၣ် သုကနၣ်ဘၣ် ကၠီကျိမီၤဝဲန့ၣ် မ့ၢ်ထွံၣ်ယိၤလၢလဲၤနၢ်ဟူ ပူၤဒုပူၤဒု မ့မ့ၢ်လၢယနၢ်ဟူ ယိၤဝဲထွံၣ်ဒု မၤတၢ်သီၣ် ဟီၣ် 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 န့ၣ်ဘၣ် န့ၣ်ဘၣ် မၤတၢ်ယၤန့ၣ် ယိၤထွံၣ်န့ၣ် ပထီၣ်ကၠိဒီး ပှၤတဲဘၣ်ပှၤက့ၤဒီး ဘၣ်ဃးဘၣ် ဟီၣ် ဟီၣ် ယိၤန့ၣ် လၢယိၤထွံၣ်မီၤဝဲတသီၣ်ယၤလဲၣ် အဒ်သိးစီၤနိ မ့ၢ် ဒ်သိးစီၤ ဘၣ်ဃးစ့တဲဘၣ် အဝဲန့ၣ် အခီပညီ မၤဟးမ့ၢ်န့ၣ် မ့မ့ၢ်ယၤန့ၣ် ကၠီကျိအထွံၣ်န့ၣ် ကဘၣ်လၢထွံၣ်လၢအိၣ်လၢဝဲကျဲမုၢ်ထံၣ်ကျါန့ၣ် တမ့ၢ်ဘၣ် ကၠီဘီ ပကဝဲထွံၣ်တဒူၣ်ဃီလၢ အဝဲဒၣ်ပှၤဘုၣ်ဝဲတဲလၢၤဘၣ် ဖးထီၣ် ထွံၣ်ဒ်သိးပှၤအံၤ အဖးထီၣ်ဘျီ ပှၤလဲၤအးဝဲလၢဖၠါဒူၣ်န့ၣ် ပှၤဘုၣ်ဝဲတကဲလီၤ ကမီၤန့ၣ် အဂံၢ်အဘါတအိၣ်လၢၤဘၣ် ထွံၣ်အမီၤလၢယမီၤဝဲလဲၣ် ထွံၣ်ဒ်သိးပှၤအံၤသၢဘၣ်မီၤဒၣ် တမ့ၢ်ထွံၣ်ဘၣ်ဒ့ကျိာ် လၢနတဲနၤဘၣ် ဘၣ် ဘၣ်ထံဆးလီၤနၤန့ၣ် ဘၣ်မနုၤလဲၣ် ထွံၣ်ဘၣ်ဒူၣ်ဒူၣ်န့ၣ် ပတဲယၤလၢအိၣ်ဒီးအဃံအိၣ်ဒီး ဝ့ၢ် တၢ်ဖိအီၣ်ဝဲန့ၣ် ယတကိးယၤတဲဝဲယၤ တၢ်တဒုအံၤလီၤ နအီၣ်ဝံၣ်တဲဝဲ အဘ့ၣ်အဆူၣ်တအိၣ်လၢၤဘၣ် အဝဲန့ၣ် မၤယၤန့ၣ်လီၤ အဒ်သိးယမီၤမူကီၢ်န့ၣ် လီၤတံၢ် လီၤတံၢ်ဒ့ကျိာ်နတဲတၢ်ဘၣ် ဘၣ်ဆၣ်နာ်က့လၢပထီၣ်ကၠိဘၣ် ထွံၣ်မီၤနၤမၤဝဲ ဟီၣ် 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 ယိၤထွံၣ် နကဲဝဲ လၢညါပမၤကဲဘၣ် မ့ၢ်ဝဲ လၢညါပကဲ ကဲနမီၤကွၢ်လၢ ထွံၣ်ပာ်ကညီကျိာ်ဒ် ပာ်ကညီထွံၣ်နမီၤယၤလဲၣ် ဒီးထွံၣ်ပာ်ကညီစီ ယထံၣ်ဖိနမီၤယၤ မီၤယၤန့ၣ်အီၤ မ့ၢ်လၢကၠီဘီမး ထွံၣ်ပာ်ကညီမီၤနၤ ကိၢ်ကိၢ်ကိၢ် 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 တၢ်လၢထွံၣ်မီၤနၤန့ၣ် ဒီပုၢ်ဝဲၢ်နီၤ ကၠီဘီစံးပှၤလီၤ ယကစဲပၠးဒ်နၤဒုးကဲဘူးယခါလၢလဲၣ်ခီ အီၣ်ပမူၤဂၤန့ၣ် ခီကၠီဃဲ အီၣ်ဒၣ်မကီ တၢ်လၢပှၤကညီ သူဒိၣ်ထီၣ်ဒံးဘၢရၢလၢၤဘၣ် ထွံၣ်ဝဲဒၣ်ပှၤကညီမီၤနၤန့ၣ် ဝဲဒၣ် ကိၢ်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  အမီၤကြီတၢ်န့ၣ် ကိၢ်ကိၢ် မ့ၢ်အထံၣ် အထံၣ်တၢ်မုၢ်လံၤမုၢ်ဃၢ်န့ၣ် ဝူ လၢအမီၤဃုမး မ့ၢ်အမီၤဃုန့ၣ် ကိၢ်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  အဝဲန့ၣ်ကွၢ်အိၣ်ယူၤတၢ်ဒ်န့ၣ် ကိၢ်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  အမီၤဃုဖးဒိၣ်နီၤ ကိၢ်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  မ့မ့ၢ်လၢမီၤတၤဟိန့ၣ် ကဲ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 ကိၢ်ကိၢ်ကိၢ် ကဲအံၤန့ၣ် ကိၢ်ကဲကိၢ်ကဲ အဝဲလူၤဝဲဒၣ်နထံၣ်ဧါ ဝဲကဲမုဆိပသ့ၣ်ညါ ဘၣ်တဲအီၤပှၤဘၣ် မ့ၢ်ဝဲ ဒီးကၠီဘီဒီး နစံးပှၤဒီး တၢ်ဆၣ်ဖိကီၢ်ဖိအကိး လၢသူဝဲလံန့ၣ် လၢဒံးဝဲ အိၣ်တမံၤန့ၣ် အိၣ်ဒံး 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 တၢ်လဲၣ် တမံၤလီၤ တမံၤလီၤ ကးနဝဲမူကီၢ်ခံမံၤဒ်န့ၣ် မူကီၢ်န့ၣ် အဝဲထွံၣ်မီၤတၢ်ဒီး အဝဲ ထိၣ်မူဖိကိးဝဲအံၤ ကစးတဝီညါအံၤ ဆီအိၣ်အူနီၤ ကဲကစးလီၤနီၤ ကဲကစးဆိကၠီဒ်နီၤနီၤ ကစးဒီးယၤလံ ဆီအိၣ်အူန့ၣ် လၢပယီၤဂီၤအသီၣ်ယၤလဲၣ် ဦးဦးကြီးအမျိုး ဦးဦးကြီးအမျိုး ဝဲဆီန့ၣ် ပယီၤဆီအိၣ်အိၣ် ကဲလဲၣ်န့ၣ်မ့ၢ် ဦးဦးကြီးအမျိုး ဦးကြီးအမျိုး နကနၣ်မ့ၢ်ထံနၤလီၤဃါယၤန့ၣ် ဒ်သိး အဝဲဒၣ်ကၠီဒါတဲလၢညါ ဖါသ့ၣ်ဃံဒီးပြိ အဆီအိၣ်အိၣ်ဘ့ၣ်န့ၣ် အကနၣ်တမုာ်ဘၣ် ဃ့အီၣ်ဝဲအမါတအဲၣ်ဘၣ်န့ၣ် တမူတကိးသ့ၣ်ဒီး အဝဲကၠီဒ်နိန့ၣ် အဆီလၢပယီၤန့ၣ် ဦးဦးကြီးအမျိုးန့ၣ် ပကနၣ်လီၤခဲကိး အမ့ၢ်အတီပကတဲဒၣ်လီၢ်ခံနီၤ ကဲယပကစးကဒါဝဲကၠီသ့ၣ်ခံဒီး ဆီအိၣ်အိၣ်န့ၣ် လၢကီၢ်လၤဝါခိၣ်အသီၣ်ယၤလဲၣ် တၢ်လၢ အခီပညီလၢနအဲၣ်ဒိးစံးကီၢ်လၤဝါဆီ ကီၢ်လၤဝါဆီန့ၣ် တဲသူနၤ ကီၢ်လၤဝါဆီအိၣ်အိၣ်ဒီးဒၣ် ပဝဲဒၣ်ပှၤကညီတဲနၤ နၢ်ဟူဒၣ်အဂၤအမံၤလီၤ. တၢ်လီၢ်ကီၢ်လၤဝါန့ၣ် အနီၢ်ဒိၣ်နီၢ်ထီ, ပှၤနီၢ်ဒိၣ်ဒီးပှၤနၢ်ပူၤလဲၤလီၤ. အနၢ်ဟူသီၣ်ဒၣ် အံၣ်ကၠံကၠံအီၤအဲၣ်, အံၣ်ကၠံကၠံအီၤအဲၣ်, န့ၣ်ဝဲ, အဆီဒိၣ်န့ၣ်ဧါ, အံၣ်ကၠံကၠံအီၤအဲၣ်, ကီၢ်လၤဝါအဆီဒီးကိးသီၣ်န့ၣ်ဘၣ် အဖးပံာ်ခါန့ၣ်န့ၣ်, ဒီးပတဲနၤကီၢ်လၤဝါဒီးအနီၢ်ဒိၣ်ဒီးအဆီဒိၣ်န့ၣ်ဧါ, ဘၣ်ဖးပံာ်ဒီး ဘၣ်ဖးပံာ်ဒီး, တမူတကိးသ့ၣ် အိၣ်ခိးလၢအမ့ၢ်တီခဲကိး မ့ၢ်ကဟဲသးယၤနီၤ, ပကစးအီၤဝဲ, ပာ်ဝဲ ပာ်ဝဲ, တန့ၢ်ဘၣ်. ဘၣ်ပာ်တန့ၢ်ဝဲ ကံတန့ၢ်ဝဲ, ပှၤကညီဝဲ ယကသံကွၢ်နၤယိာ် နနၢၤယိာ်ဒ်ယၤ, နနၢၤကၠီတဲာ်ဃုာ်န့ၣ်ဘၣ်, OK, နအဲၣ်ဒိးကးလၢယိာ်အဆီအိၣ်သီၣ်ယၤလဲၣ်န့ၣ်, အဝဲ ယိာ်န့ၣ်, ယိာ်ဆီန့ၣ် အအိၣ်အသီၣ်ယၤလဲၣ်, ဒီးယဆီဖါတဘၢၣ်ဝဲ အဝဲဘူၣ်တၢ်, မုၢ်ကးကိးကးကၠိ, မုၢ်ကးကိးကးကၠိ, ထီဘိလီၤခီမုၢ်ဃီ, မုၢ်ကး ကိးတဘ့ၣ်န့ၣ် အဝဲတဘ့ၣ်ဃီနပှ့ၤယိာ်တၢ်လၢမဲၢ်တီၢ်ဘ့ၣ်န့ၣ်နီၤ, ဆီဖါကၠိဘ့ၣ်န့ၣ်နီၤ, မုၢ်ကးကိး ကၠိ, ကၠိ, အခီပညီအဲၣ်ဒိးဖးဝဲ, မုၢ်ကးကိးကး ကၠိ, ဝဲယသးဝဲ, ဝဲယသးဝဲဒၣ်န့ၣ် အသီၣ်မုၢ်ကးကိးကးကၠိ, မုၢ်ကးကိးကးကၠိနီၤ, လီၢ်ခံန့ၣ်က့ၤကသီၣ်ယၤပက, မ့မ့ၢ်ယၤန့ၣ်လၢပှၤကညီဆီမး နဲဒၣ် နဘၣ်သ့ၣ်ညါဝဲက့ၤ, ကီက့ၤရ့အီၤကိး အပှၤဘၣ်နၤ တၢ်ခါယတူၢ်လီၤသ့, မ့ၢ်လၢဝဲဒၣ်ကိးလီၤဝါဆီဒီး ယတနၢ်ဟူဘၣ်နီတဘျီအဃိန့ၣ် ယကတဲာ်ညါအီၤတဘူၣ်ဘၣ်, လၢနဆီန့ၣ် ယိာ်ဆီန့ၣ် အိၣ်အိၣ်ယၤန့ၣ်ဘၣ်, OK, ကၠိဒ်န့ၣ် အတၢ်မုၢ်ကိးသီၣ်ယၤလဲၣ်, အတၢ်လၢပယီၤဝဲ န့ၣ် ပှၤဝံၤလံဒီး တဲခံဘျီဘျီပျုၢ်ဝဲန့ၣ်, ဒီပုၢ်ဝဲၢ်နီၤ, ကိးဂၤကိးဂၤနီၤ တတဲာ်ဒုးဝဲ ဆီလၢပယီၤဃီန့ၣ် အကိးသီၣ်, အီအံအံအီအူ, အီအံအီအူ, အီအံအီအူ, ဟ့ၣ်နတၢ်န့ၣ် ယိၤဒီးပယီၤ, ဘၣ်မး, ယိၤဒီးပယီၤ, လီၤဂာ်လၢညီသးဒီး, လီၤဂာ်ဝဲ, ဘူးကလီၤဂာ်, ဘူးကလီၤဂာ်ဝဲနီၤ, တၢ်ဘၣ်မနုၤလဲၣ်လၢညါန့ၣ် ပတဲယၤလဲၣ်နီၤ ပယီၤသုးခိၣ်သုးနၢ်ကစီၤပၤသ့ၣ်တဖၣ် ဒီပုၢ်ဝဲၢ်ဟဲထီၣ်ဒုးယိၤန့ၣ်, ဘၣ်ဘၣ်အဆီန့ၣ် ကသံၣ်ဖုဘၣ်တကိးဝဲ, ယိၤကက့ၤဘုၣ်တၢ်ဝဲကက့ၤဘုၣ်ယိၤတၢ်, အတၢ်အိၣ်အိၣ်ဟါန့ၣ် တၢ်သီၣ်လီၤဂာ်လိာ်သး, အနၢ်ပၢၢ်လိာ်သးန့ၣ် ဘၣ်တၢ်တဲ, မ့မ့ၢ်လၢယိၤဆီန့ၣ် အိၣ်အိၣ်တဘၣ်ဘၣ်, လၢကၠီသ့ၣ်ခံအိၣ်အိၣ်မုၢ်ဂီၤန့ၣ် မၤသးယၤန့ၣ် ဒ်ကနၣ် အသီၣ်ယၤလဲၣ် တတဲာ်လၢကိးလၤဝါ အိၣ်အိၣ်သီၣ်ယၤလဲၣ်, လဲၤဘၣ်ကိးလၤဝါကီၢ်နီတဘျီ, ပဝဲပာ်ဖျိထံဖိကျီ ပနၢ်ဟူဘၣ်တၢ်အါ, မ့ၢ်ယၤန့ၣ် ပကနၣ်ဝဲအကိးသီၣ်မုၢ်ဂီၤန့ၣ် ဘၣ်လံနီၤ, ဘၣ်လံ, ဘၣ်လံဘၣ်လံ, လၢအဝဲဘၣ်ဘၣ်, လၢအဝဲ, အဘၣ်ဝဲ, အဝဲ, မုၢ်ကးကူ, မုၢ်ကးကူကၠၢ, မုၢ်ကးကူကၠၢ, ပဆီအိၣ်လဲၣ်န့ၣ်, ကၠီဒ်နိ မ့ၢ်ကၠီဒ်နိ နဝဲ, နပြဲဝဲဒ်အကိးသီၣ်, နာ်က့ ဒ့ကျိၣ်အဆီအိၣ်အိၣ်န့ၣ် ကၠီကျိၣ်အဆီအိၣ်အိၣ်န့ၣ် ကဘၣ်ဘၣ်သ့ၣ်သ့ၣ်လၢအကစၢ်ဆီလၢအဘုၣ်ဝဲန့ၣ် လၢအလဲၤပှ့ၤယိၤတၢ်တဘ့ၣ်န့ၣ် ဘၣ်ဆၣ်သနာ်က့လၢယထီၣ်ကၠိခါ, ယအိၣ်ကၠိခါန့ၣ် စးထီၣ်လၢတတီၤတုၤလၢဃုတီၤဒီး စးထီၣ်ဒီးလၢ အဝဲ high school န့ၣ် သရၣ်သိၣ်လိယၤလၢဆီန့ၣ် အိၣ်အိၣ်သီၣ် ဆီယိၤန့ၣ် အ့အံအ့အ့ အ့အံအ့အ့ မ့ၢ်တဘၣ်ဘၣ်န့ၣ် ဟဲ comment ကၠီဒ်နိလၢတဲတၢ်ကလီကလး, အဝဲန့ၣ် ယိၤ ကၠိသရၣ်န့ၣ်သိၣ်လိပှၤဒ်န့ၣ် နာ်က့ ကၠီကျိၣ်အဆီတဘ့ၣ်န့ၣ် ဝဲ အတၢ်န့ၣ်ဘၣ်ဒီးဘၣ်ဒီး အတၢ်သူၣ်ကက့ၢ်သးကဆါတၢ်ဖးဒိၣ်ယကနၣ် မုၢ်ကးကူကၠိ, မုၢ်ကးကူကၠိ, ယကစးသု နတသ့ၣ်ညါ ယၤသ့ၣ်တဲကျိာ်ဘၣ်နီတဂၤဘၣ်နီၤ, ဘၣ်ဃးလၢ အဝဲဘၣ်ဃးလၢ Cambodia အဝဲဒၣ် အဆီအိၣ်အိၣ်န့ၣ်, အီနတဲလၢ Cambodia ဆီအိၣ်အိၣ်န့ၣ်, Cambodia ဆီအိၣ်အိၣ်န့ၣ် နသုသ့ၣ်ညါယၤ, တလဲၤဘၣ်နီတဘျီ, မ့ၢ်ဝဲလဲၣ်န့ၣ်, မ့ၢ်ယၤဒုး, မ့ၢ်ယၤဒုးလၢညါ ယိၤကိးလၢ ခမ့ၣ်, ကိးလၢ Cambodia, Cambodia, တၢ်လၢ Cambodia န့ၣ် အဝဲဒၣ် ကမ်ပူၤဆါ, ယိၤကိးဝဲ ခမ့ၣ်, ခမ့ၣ်န့ၣ် ကနၣ်ဝဲတမုာ်ဘၣ်, နဘၣ်ကိးလၢ ကမ်ပူၤဆါ, နခံပူၤဆါန့ၣ်, တဲန့ၣ် ကီပှၤကဒိဘၣ်, မ့မ့ၢ်ယၤန့ၣ် ကၠီသ့ၣ်ခံဝဲ ခမ့ၣ်န့ၣ် အဝဲ အဆီန့ၣ် အိၣ်အိၣ် နအိၣ်အိၣ်ပျၢ်ဘၣ်ယၤ, ဘၣ်ဝဲ, အိၣ်အိၣ်ပျၢ်ဝဲလံမး, တမ့ၢ်ကမၣ်နွံ, တမ့ၢ်ကမၣ်နွံဒီး, နၢ်ဟူဘၣ်နီတဘျီဒီပုၢ်ဝဲၢ်နီၤ, Cambodia ဆီအိၣ်န့ၣ် အိၣ်အိၣ် ယၤန့ၣ်, အိၣ်ယၤန့ၣ် တမ့ၢ်ကမၣ်နွံ, အဝဲန့ၣ်လၢ Cambodia နံၣ်ဖဲလဲၣ်, ယၤန့ၣ်, နလဲၤဖီၣ်သ့ၣ်ညါ, ယလဲၤဟးဝဲတဘျီဒီး, မ့ၢ်ယၤ ကၠီသ့ၣ်ခံအဆီဒီး အိၣ်အိၣ်လၢခမ့ၣ်ဝဲန့ၣ်ယၤ, တၢ်လၢခမ့ၣ်န့ၣ် အဝဲ ဒ်ကရၢၢ်ပှၤကိးတရၢၢ်မူးမူးန့ၣ်န့ၣ်, တရၢၣ်တရၢၣ်အိၣ်လၢဝဲပာ်န့ၣ် အတၢ်တဲန့ၣ် အဝဲလဲၤဘူးဘူးဖဲန့ၣ်, မ့မ့ၢ်ယၤန့ၣ် ပှၤကိးမူးလူၤမၠိ တရၢၣ်အဆီအိၣ်အိၣ်န့ၣ် အသီၣ်ယၤန့ၣ် မၤဝဲမး, အဝဲဒၣ်ကိးဝဲဒၣ်တလၢာ်န့ၣ်, တလၢာ်န့ၣ်, ဟးလိာ်မထးထၢ, ဟးလိာ်မထးထၢ, တလၢာ်ဆီအိၣ်နီၤ, တလၢာ်န့ၣ် ယိၤကၠီတဲကိးလၢ မီၣ်, မီၣ်, ယလဲၤသးမ့ၢ်အိၣ် ဟးလိာ်မထးထၢ, ဟးလိာ်မထးထၢ, တတဲကိးလၢ မီၣ်, မီၣ်, တၢ်န့ၣ်အဟဲဆါညါအုၣ်နီၤ, အဆါညါအုၣ်န့ၣ် ဆီပယီၤလၢဆီတလၢာ်တဘၣ်လိာ်သးဘၣ်, မၤလီၤမတၤထီ မုၢ်ဝါထီၣ်အိၣ်အသီၣ်ဒီး ပယီၤဆီန့ၣ် ဘာပြောလဲမသိဘူးလေ, ဘာပြောလဲမသိဘူးလေ, ပယီၤဆီအိၣ်ဆဲ ယနၢ်ပၢၢ်လံ မ့မ့ၢ်ယန့ၣ်န့ၣ် ယကစးဝဲသးစ့ဘၣ်ဃးလၢ Cambodia တၢ်နသ့ၣ်ညါဘၣ်ဃးလၢ Cambodia ကျိာ်နီၤ, တကစးက့ၤနၤလၢ ဖုၣ်ခီၣ်အဆီ ဖုၣ်ခီၣ်ဆီဒီး တရူးအဆီန့ၣ်, တရူးအဆီန့ၣ်, တရူးဆီအိၣ်ဒ်လဲၣ်န့ၣ်, တရူးဆီအိၣ်န့ၣ်, ကၠ့ကိကိကိ ကၠ့ကိကိကိ ကမုာ်ဘၣ်လၢ ကၠ့ကိကိ အကနၣ်ဝဲယၤနီၤ, ကၠ့ကိကိကိ တၢ်လၢဆီန့ၣ် အဝဲဒၣ်အကိးဒၣ်ကၠ့န့ၣ်ယၤ ဆီအိၣ်န့ၣ် ကၠ့ကိကိကိ ဒီးဝဲ ကၠ့ကိကိကိ မ့ၢ်မ့ၢ် ဒီပုၢ်ဒီဝဲၢ်ဝဲ ပတနၢ်ဟူဘၣ်ဘၣ် မ့ၢ်ယန့ၣ် အဝဲဒၣ် တရူးအဆ့ၣ်မီၤတၢ်သီၣ်, တရူးဆ့ၣ်မီၤန့ၣ် ဟါယဟီ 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 န့ၣ်, ဟါယဟီ ဟါယဟီ န့ၣ်ဒီး တၢ်န့ၣ်ဆွံၣ်န့ၣ် အမီၤတၢ် အအိၣ်ဘျၢတကလုာ်န့ၣ်, မ့မ့ၢ်လၢအအိၣ်ယိာ်န့ၣ် ဟါဟီ န့ၣ်, အဝဲန့ၣ်ယိၤပျံၤဝဲအတဲဆွံၣ်အူယိာ်န့ၣ် ကဖဲလီၤတၢ်ဆၢထီၣ်လၢ ကၠီဘီကၠူ မ့ၢ်ကသံကွၢ်ဒံးပှၤတၢ်မံၤမံၤယါ ယဆိကမိၣ်တၢ်သံကွၢ်ဒုး သၢခါလီၤမးတဟါညါအံၤ, အဝဲသူညါအိၣ်ဒံးမ့ၢ်ယါ, လၢခံ နတၢ်သံကွၢ်မ့ၢ်လၢ ယကသံကွၢ်သုတထံၣ်ဒံးက့ၤ, သံကွၢ်ကၠီကၠီဘီထံၣ်, ကဲ နၤန့ၣ် နနၢ်ဟူနဘုၣ်ဒီးထိၣ်ဒ့ၣ်က့ၤ ယဲယတဘုၣ်ဘၣ်, နဘုၣ်ထိၣ်ဒ့ၣ်ဂီၤမဲာ် နာ်က့လၢထိၣ်ဒ့ၣ်ကးကးဒိၣ် နနၢ်ဟူအကိးသီၣ် နသ့ၣ်ညါမ့ၢ်ဧါ, ထိၣ်ဒ့ၣ်ဂီၤမဲာ်, ထိၣ်ဒ့ၣ်န့ၣ် အကိးယါလဲၣ် ယဝဲနၤလၢပှၤကညီကျိာ်, ထိၣ်ဒ့ၣ်ဂီၤမဲာ်နီၤ, ထိၣ်ဒ့ၣ်ကးကးဒိၣ်န့ၣ်, ထိၣ်ဒ့ၣ်ကးကးဒိၣ်န့ၣ်, ဒီးကိးသီၣ်ဝဲကးကးကးန့ၣ်လဲၣ်, ကဲဒီးမ့ၢ်လီၤတံၢ်ယဲၢ်ဖိ, ကးကးကး, ကဲ, လၢယိၤကျိာ်ထိၣ်ဒ့ၣ် ကိးသီၣ်ယါလဲၣ်, ပဲာ်ပဲာ်ပဲာ်, တၢ်န့ၣ် လီၤကလၢပှၤဒဲဒၣ် ပဲာ်ပဲာ်ပဲာ်, တၢ်ဘၣ်ဆၣ်ဘၣ်လၢ်, အီ ဘၣ်ဆၣ်ဘျဲဘၣ်, ကဲ ကိးလီၤဝါထိၣ်ဒ့ၣ်, ကိးလီၤဝါန့ၣ်, တၢ်လၢကိးလီၤဝါအံၤတဲတၢ်အညီညီန့ၣ် ထိၣ်ဒ့ၣ်ကိးန့ၣ်, gap gap gap, အပှၤလီၤတံၢ် gap gap gap, အဝဲန့ၣ် လိၤလိာ်သးဒီး ယိၤထိၣ်ဒ့ၣ်ဒိၣ်မး, မ့မ့ၢ်လၢပှၤယီၤထိၣ်ဒ့ၣ်န့ၣ် ဒီပုၢ်ဝဲၢ်ဧၢ သုတသ့ၣ်ညါဘၣ်. ယကတဲပၠးသုလၢထိၣ်ဒ့ၣ်ဖးကိးသီၣ်နီၤ, ယိၤထိၣ်ဒ့ၣ်ဖးန့ၣ်အီၤ, ထိၣ်ဒ့ၣ်ဖး ပယီၤထိၣ်ဒ့ၣ်ဖး, မ့မ့ၢ်လၢအမိၢ်န့ၣ်ကိးကါကါဒ်သိးသိးလီၤ, ပယီၤအထိၣ်ဒ့ၣ်ဖးန့ၣ်ကိး, ခီပညီကဘှီတၢ်လံ, မ့တမ့ၢ်မ့ၢ် online ဘၣ် ကဘၣ်မ့ၢ်, မ့ၢ် ကၠီမ့ၢ်အူ, ကၠီမ့ၢ်ထိဧါ, ကၠီမ့ၢ်ထိဧါ, ကၠီမ့ၢ်အူဧါ, ခွံတလါ, ခွံတလါ, အိၣ်လီၤအိၣ်ကျဲဘူၣ်လီၤပျၢ်လဲၣ်နၤ, ဘၣ်ဘၣ်သ့နၤ, နထိၣ်ဒ့ၣ်ကိးသီၣ်ပယီၤဖိကိးယါလဲၣ်, ခံ ဂၤ, ခံဂၤ, တၢ်န့ၣ်မ့ၢ်, တၢ်န့ၣ်ကဘှီတၢ်လီၤ. နတၢ်န့ၣ်ပှၤကညီမ့ၢ်ကတဲ ခံဂၤ ခံဂၤဝဲ, ယန့ၣ်, ကလဲၤသးယန့ၣ်မ့ၢ်, ယကစးသ့တၢ်တမံၤလီၤနီၤ, ကးဟီ, ဖျါတဂ့ၤလၢၤဘၣ်အံၤ, ဘၣ်ဆၣ်လီၤအံၤန့ၣ် တဘျုးမံၤလံန့ၣ်, ယကစးလီၢ်ခံကတၢၢ်လီၤနီၤ, လီၢ်ခံကတၢၢ်န့ၣ် တၢ်လၢ ဆွံၣ်ဟးအီၣ်တၢ် ဆွံၣ်ဆွံၣ်ဟးဃုာ်တၢ်န့ၣ် ပာ်တီၢ်ဝဲန့ၣ် အကိးသီၣ်ယါလဲၣ်. ဒီးအကိးသီၣ်ဒီးအမံၤအမံၤလၢနကး ဘၣ်ကးမ့ၢ်လီၤတံၢ်လီၤဆဲး, အကိးသီၣ်လၢပယီၤ အကိးသီၣ် လၢပယီၤန့ၣ် လၢပယီၤန့ၣ် လၢပယီၤကျိာ်န့ၣ်, လၢပယီၤကျိာ်န့ၣ် ပာ်တီၢ်ပျိထံအီၤန့ၣ်နီၤ, ခွဲ ကန့ၣ်မး, ပှၤနထံၣ်ဒ်နကိးသီၣ် ကနၤကဲ, မ့မ့ၢ်ယကစးကၠီသံခံနီၤ, ဆိဘၣ်သီၣ်ကိးမသူန့ၣ် လၢကိးလၤဝါကိးသီၣ်ယါလဲၣ်, လၢကိးလၤဝါဃီန့ၣ်, ပှၤတၢ်ဒ်န့ၣ် တဲတဲနဘၣ်ကစးက့ၤလၢအဝဲဒၣ်ဖိတၢ်လီၢ်ခံဒ်န့ၣ်, တၢ်လၢဆွံၣ်ပာ်တီၢ်ဝဲ တၢ်တခီန့ၣ် ကိးလၤဝါန့ၣ် အနၢ်ဟူဝဲသီၣ်ဒၣ် အါ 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 သီၣ်ယါ မ့ၢ်တၢ်ဆါတလၢန့ၣ် ဘၣ်ပျိန့ၣ် တၢ်ပတီၢ် အါ တၢ်န့ၣ် ဘူးကသ့ၣ်နီၣ်ဘၣ်ကိးလီၤမုၢ်ကိးဃီဒီးခွံလါ, တဲပှဲၤလီၤမၢ် ပှဲၤန့ၣ် ကစးကၠီကျိန့ၣ်နီၤ, ဆွံၣ်လၢဟးဃုဝဲဒၣ်န့ၣ် ပာ်တီၢ်ဘၣ်က့ၤန့ၣ် အကိးသီၣ်ယါလဲၣ် လၢယိၤန့ၣ်, ဒီးယထံၣ်ဘၣ်လၢပှၤ ဆွံၣ်မ့ၢ်ပာ်တီၢ်န့ၣ် ကိးယမး, တီထါဝဲ အခွဲးအမုၢ်, အခွဲးအမုၢ်ကိးဝဲ, အခွဲးအမုၢ်, အခွဲးအမုၢ်, ကိးယါန့ၣ်လီၤနီၤ, ကဲမ့ၢ်ယါန့ၣ် ကးက့ၤနၤ နဲဒၣ်နကဲပှၤကညီဒီး နသ့ၣ်ညါတၢ်ဂ့ၢ်တၢ်ကျိၤရၢက့ၤဒီး နကဲကညီဖိတဂၤဒီး ထွံၣ်ပှၤကညီန့ၣ် ပှၤတီၢ်ကိးသီၣ်ယါလဲၣ်, မ့ၢ်ကငဲငဲငဲ ငဲငဲငဲ ငဲငဲငဲ ငဲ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  ငဲငဲငဲ ငဲ ပမ့ၢ်တီၢ်ပှၤကညီ န့ၣ် မ့မ့ၢ်လၢ အဝဲဒၣ်ယဆွံၣ်လၢယဒၢးန့ၣ် ယမါန့ၣ် အသးဒိၣ်ထီၣ်ညီ, ဆွံၣ်ဟဲအီၣ်လီၤတၢ်န့ၣ် ထီၣ်ဒၢးပူၤန့ၣ်အဲၣ်ဘၣ်, ခါထီၣ်ဃီသီမးတအဲၣ်ဘၣ်, တီဝဲဒၣ်န့ၣ် ဆွံၣ်ခီဖျိယဘုၣ်န့ၣ် စှၤဒုးဘၣ်နီၤ ဒီပုၢ်ဝဲၢ်နီၤ, ကိးဝဲက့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 , ဆွံၣ်ပှၤကညီကိးနၤ ငဲငဲငဲဒီး မ့ၢ်က့ၤတၢ် မ့မ့ၢ်လၢငဲငဲငဲန့ၣ် ဘၣ်ဒိနၢ်ချုးလံ, ဘၣ်ဒိနၢ်ဝဲ, ဘၣ်ဒိန့ၣ် အခီပညီန့ၣ် မုၢ်ဃီန့ၣ် ယတဲလၢအခွဲးအမုၢ်န့ၣ် အခီပညီ နတသ့ၣ်ညါ အခွဲးအမုၢ် အခွဲးအမုၢ်, မုၢ်ဟါန့ၣ်ပှၤလၢထံၣ်တၢ်သ့တၢ်လၢၤဘၣ်နီၤ, စူၣ်ကွၢ်လ့ၣ်ပျ့ၤက့ၤ, တလ့ၣ်ပျ့ၤဒီးကၠီကျိၣ်ဘၣ်, ယစူၣ်ကွၢ်နၤတလ့ၣ်ပျ့ၤဘၣ်, ကၠီကျိၣ်န့ၣ် စူၣ်ကွၢ်တကးဘၣ် လ့ၣ်ပျ့ၤဘၣ်, ဘၣ်နီတမံၤအီၤ ဒီပုၢ်ဒီဝဲၢ်နီၤ အိၣ်ဒၣ်ပဟဲတဲနံၤကီၢ်ကးနီၤ, တၢ်ဆၢကတီၢ်တအိၣ်ယဘၣ်နီၤ, ပတဲလိၤလိၤဒီးပလဲၤ ပမၤမၢနီၤ ပှၤယတီသ့ၣ်မုၣ်ယပျိဘျုးလၢကၠီအံၤ ဒီပုၢ်ဝဲၢ်မ့ၢ်တနာ်ကွၢ်ဘၣ်, နာ်က့ခီဒီးကသးကညီၤယၤမး ယဆိကမိၣ် ဒီးတဟါတရီခံရီဒီး ဝဲဒၣ်ဒီးပတူၢ်တူၢ်စိပသးက့ဒီး အံၤတဲစူၤယၤတဂ့ၤ မ့ၢ်တဲဒၣ်န့ၣ် မၤတဂ့ၤ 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 နီတစဲးတဂ့ၤ ကၠီတဲ အကကဲထီၣ်တၢ်လီၤလုၢ်ကိလုၢ်ကပၤနီၤ, ဒီပုၢ်ဝဲၢ်စံးဘျုးသုဒိၣ်မး, ထံၣ်လၢသု comment ပှၤအါဒိၣ်မးဒီးပသးခုနီၤ, ဘၣ်ဆၣ်ပတၢ်ချုးတၢ်ဒးမ့ၢ်အိၣ်ဒီး ပကသူၣ်ထီၣ်တၢ်ဂီၤမူဖိလၢအလီၤနံၤဧါနီၤ, တၢ်တဲလိာ်ကွဲလၢအသနၢၣ်အိၣ်ဧါ ပမ့ၢ်ကတီၤဘၣ်သး တဲတဲပအိၣ်ဒၣ်တဆၢညါ ထံၣ်လိာ်သးဒီး ဒိ video လီၤ တကတဲ တဲဘၣ်လိာ်သး နဘၣ်မၤယဲန့ၣ် ကန့ၣ်အိၣ်နီတဂၤဘၣ်နီၤ, အဃိသတးန့ၣ် ပက develop ပက build နီၤ ပက พัฒนา ထီၣ်ခါဆူညါနီၤ, build ထီၣ်ခါဆူညါဒီး ပစံးဘျုးဒီပုၢ်ဝဲၢ်ကိးဒံကိးဂၤလၢပသးဒီဖျၢၣ်လၢပိာ်ထွဲပတၢ်နီၤ, ကွၢ်ပတၢ် ဒီး comment ပတၢ်န့ၣ်လီၤနီၤ, မ်ယွၤဆိၣ်ဂ့ၤသုကိးဂၤဒဲးနီၤ, ပှဲၤဒီးတၢ်ယူးယီၣ်ပာ်ကဲအါဘၣ်သုကိးဂၤဒဲးန့ၣ်လီၤ, တၢ်ဘျုး.